လံာ်စီဆှံအဆၢဖိတဖၣ်ဘၣ်ဃးဒီး ပှၤလၢအပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤ. စံးထီၣ်ပတြၢၤ ယုၢ် 112 အဆၢဖိ 1 တုၤလၢ 3, စံးထီၣ်ပတြၢၤယွၤတက့ၢ်. ပှၤလၢအပျံၤယွၤ, လၢအသးခုဒိၣ်ဒိၣ်ကလဲာ်လၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤဝဲလီၤ. အချံအသၣ်ကဆူၣ်ထီၣ်လၢဟီၣ်ခိၣ်ချၢ, ပှၤအတီအလိၤတစိၤန့ၣ် ကဘၣ်တၢ်ဆိၣ်ဂ့ၤဝဲလီၤ. တၢ်ဖိတၢ်လံၤ, ဒီးတၢ်အစုလီၢ်အခီၣ်ခိၣ်အိၣ်ဝဲလၢအဟံၣ်ပူၤ, ဒီးအတၢ်တီတၢ်လိၤအိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. စံးထီၣ်ပတြၢၤ ယုၢ် 115 အဆၢဖိ 13, ကဆိၣ်ဂ့ၤပှၤလၢအပျံၤယွၤဒီးဒိၣ်ဒီးဆံးလီၤ. စံးထီၣ်ပတြၢၤ ယုၢ် 128 အဆၢဖိ 1 တုၤလၢ 3, ကယဲၢ်ပှၤလၢအပျံၤယွၤ, ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်, ဒီးနကဘၣ်တၢ်ဂ့ၤတၢ်ဝါလီၤ. နမါကမၤသးဒ်စပံးမုၢ်လၢအသၣ်ထီၣ်တမုၢ်အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤသးဒ်သ့ၣ်စးယံၤအထံးသ့ၣ်တဖၣ်အိၣ်ဝးတရံးနစီၤနီၢ်ခိၣ်အသိးန့ၣ်လီၤ. စံးထီၣ်ပတြၢၤ ယုၢ် 128 အဆၢဖိ 4 တုၤလၢ 6, ကွၢ်ကွၢ်, ပှၤလၢအပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ်တစိၤဒၣ်နၤလီၤ. ဒီးနကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. 5 မိၤၡ့ အဆၢဒိၣ် 6 အဆၢဖိ 24, ဒီးယွၤမၤလိာ်ပှၤဒ်သိးပကတိၢ်န့ၢ်တၢ်မၤလိာ်တဖၣ်အံၤခဲလၢာ်, ဒ်သိးပကပျံၤယွၤပကစၢ်လၢပတၢ်ဂ့ၤအဂီၢ်, ဒ်သိးအကဒုးမူဒံးပှၤတဘိယူၢ်ဃီ, ဒ်လၢမုၢ်မဆါတနံၤအံၤအသိးန့ၣ်လီၤ. စံးထီၣ်ပတြၢၤ ယုၢ် 31 အဆၢဖိ 19 တုၤလၢ 20, နတၢ်ဂ့ၤလၢနပာ်ဖှိၣ်လၢပှၤလၢအပျံၤနၤအဂီၢ်, လၢနကတဲာ်ကတီၤလၢပှၤလၢအသန့ၤအသးလၢနၤအဂီၢ်, လၢပှၤကညီဖိအမဲာ်ညါန့ၣ် မ့ၢ်အဆံးဒိၣ်လဲၣ်. နပာ်အီၤလၢနမဲာ်ညါအတၢ်အိၣ်တဒၢအလီၢ်, အိၣ်တဒၢဒီးပှၤကညီအမၤအၢတၢ်လီၤ. နပၢအီၤလၢဒဲပူၤအိၣ်ထူၣ်ဖျဲးဒီးပှၤထးခိၣ်အတၢ်အ့ၣ်လိာ်ဆိးက့လိာ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.